စံးဘျုးက့ၤကစၢ်ယွၤ လၢအပာ်မူပှၤ, ပာ်မူပှၤဒ်သိးပကရၤလီၤတၢ်သးခုကစီၣ် ဒီးပကဒုးကဲထီၣ်ဟီၣ်ခိၣ်လၢတၢ်သူၣ်ခုသးခု, မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤကိးဂၤဒဲးတက့ၢ်. ပှၤလၢအဂ့ၤကိးဂၤဒဲး, တၢ်ဘျုးတၢ်ဘျုး, ဒ်န့ၣ်အသိး ယွၤပှၤဂီၢ်မုၢ်ကိးဂၤဒဲး, ကမ့ၢ်ဝဲဒၣ်နံၤလၢအဂ့ၤ နၤလၢအဂ့ၤ ဟါလၢအဂ့ၤ, ဆၢဂ့ၤဆၢဝါလိာ်ပသး, ဒီးပစံးဘျုးပသရၣ်ဒိၣ် ပဘၣ်မူဘၣ်ဒါမၤသကိးတၢ်ကိးဂၤဒဲး, ဒီးယွၤပှၤဂီၢ်မုၢ်ကိးဂၤဒဲး, ယွၤတၢ်ဆိၣ်ဂ့ၤ ကလီၤဘၣ်လၢပလိၤလၢတနံၤညါအံၤထူထူတီတီ, မ့ၢ်ပတၢ်ဆၢဂ့ၤလိာ်ပသးလၢအဆိလၢယ့ၣ်ၡူးခရံာ်အမံၤန့ၣ်လီၤ. တနံၤညါအံၤ ပဝဲသ့ၣ်ပမ့ၢ် ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိန့ၣ်, ပမ့ၢ် company ဖးဒိၣ်တခါလၢထုးထီၣ်တၢ်သးခုကစီၣ်, အဝဲန့ၣ်ပကဘၣ်သ့ၣ်ညါလီၤပတၢ်မ့ၢ်တၢ်လီၤ. တဘၣ်ဃ့ဘါထုကဖၣ်အံၤဒီးဟီၣ်ခိၣ်ကမုာ်ဒီးခုၣ်ထီၣ်တဂ့ၤ. တၢ်မုာ်တၢ်ခုၣ်န့ၣ် ကစၢ်ယွၤထၢနုာ်ဃာ်လၢပပူၤလၢပကဘၣ်ထုးထီၣ်ဒီးရၤလီၤဒ်သိး ဟီၣ်ခိၣ်ကသူၣ်ခုသးခု. အဃိဒီးတနံၤညါအံၤ ပမ့ၢ်တသ့ၣ်ညါပတၢ်မ့ၢ်တၢ်ဒ်န့ၣ် ပကရှုံး. အဃိဒီးတဂီၤညါအံၤ ပကအိၣ်သကိးလီၤပသး တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ယွၤလၢအထံၣ်နၤ ဒီးပာ်နမံၤလၢအလံာ်ပူၤ, ယွၤလၢအထံၣ်နၤ ဒီးပာ်နမံၤလၢအလံာ်ပူၤ. အဃိဒီးတနံၤညါအံၤ ပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါတဆၢလီၤ. စံးထီၣ်ပတြၢၤ 139 အဆၢဖိ 15, 16 ဖဲန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤကလုၢ်ကထါတဆၢလၢတနံၤညါအံၤ ပကမူထွဲအီၤ ဒီးပကက့ၤဒီးပကမၤအီၤ. အခီပညီပထံၣ်ဘၣ်တၢ်ဂ့ၢ်အိၣ်ဝဲဒၣ်ခံခါ, တၢ်ဂ့ၢ်တၢတခါန့ၣ်တဲဝဲဒၣ် တမ့ၢ်လၢပအိၣ်ဖျဲၣ်ဒီးပဒိၣ်ထီၣ်ခဲအံၤမး ပှၤကစၢ်ယွၤသ့ၣ်ညါပှၤဘၣ်, လၢတၢ်အယိာ်ပူၤ တၢ်တအိၣ်ဒံးနီတမံၤကတည်းက အဝဲသ့ၣ်ညါပှၤမၤတကးဒံးဘၣ်ဒီး အဝဲမ့ၢ်ဝဲဒၣ်ကစၢ်ယွၤလၢအထံၣ်ပှၤ ဒီးတၢ်ဂ့ၢ်ခံခါတခါန့ၣ် ပမံၤစ့ၢ်ကီးဘၣ်ကွဲးအသးလၢအဝဲအလံာ်အပူၤ. အဃိဒီးတနံၤညါအံၤ ပကဆိကမိၣ်သကိး ထါစံးထီၣ်ပတြၢၤ 139 အဆၢဖိ 15 ဒီး 16 န့ၣ်လီၤ. အဃိဒီးတနံၤညါအံၤ ကစၢ်ယွၤထံၣ်ပှၤ, ဒီးကစၢ်ယွၤပာ်ပှၤလၢအစရီပူၤလံ. ဘၣ်ဆၣ်သနာ်က့ဒီးတနံၤညါအံၤ ပဝဲသ့ၣ်န့ၣ် ပကနၢ်ဟူဝဲဒၣ် ကစၢ်ယွၤမ့ၢ်ထံၣ်ပှၤန့ၣ် တသးကညီၤတနံၤညါအံၤ ပဘၣ်တူၢ်တၢ်သ့ၣ်တဖၣ်ဧါ, တၢ်သံကွၢ်သ့ၣ်တဖၣ်နီၤ, မ့ၢ်ယွၤပှၤဂီၢ်မုၢ်ဖဲအံၤသ့ၣ်တဖၣ်စ့ၢ်ကီး သံကွၢ်ပူၤတၢ်ဒ်န့ၣ်ဧါ တဲတဘၣ်ဘၣ်နီၤ. ပမံၤမ့ၢ်အိၣ်လၢကစၢ်ယွၤအလံာ်အပူၤန့ၣ် ဘၣ်မနုၤလၢတၢ်နးတၢ်ဖှီၣ်သ့ၣ်တဖၣ် မၤတံာ်တာ်ပှၤလဲၣ်. တနံၤညါအံၤ ဒီပုၢ်ဝဲၢ် လံာ်စီဆှံတဲဝဲဒၣ်လၢ ကစၢ်ယွၤထံၣ်ပှၤန့ၣ် မ့ၢ်နနာ်ကစီဒီဧါ. က့ၤသံကွၢ်လီၤ. အခဲအံၤပကက့ၤသံကွၢ်လီၤက့ၤပသးတဂၤဘၣ်တဂၤ. ကစၢ်ယွၤကွၢ်လီၤပှၤခဲအံၤ ကစၢ်ယွၤထံၣ်ပှၤ, အဝဲအံၤန့ၣ်မ့ၢ်ပနာ်ကစီဒီဧါ. ကစၢ်ယွၤလၢအကွၢ်လီၤပှၤဝဲအံၤန့ၣ် ကွၢ်လီၤပှၤလၢကမၤစၢၤပှၤ, ကွၢ်လီၤပှၤလၢကကတိၤတၢ်ဒီးပှၤ, ကွၢ်လီၤပှၤလၢကနဲၣ်ပှၤကျဲလၢတနံၤညါအံၤ ပကဘၣ်လဲၤဒ်လဲၣ် ပကဘၣ်အိၣ်ဒ်လဲၣ်အဂီၢ်ဒီး ကတီၤဂာ်န့ၢ်ပှၤတၢ်လၢတၢ်လီၢ်ဖဲလဲၣ်န့ၣ်, တနံၤညါအံၤမ့ၢ်နနာ်ကစီဒီဧါ. ပမ့ၢ်သံကွၢ်ပှၤခရံာ်ဖိ ကတဲဝဲသးနာ်, ဘၣ်ဆၣ်သနာ်က့ဒီးတနာ်, ပှၤခရံာ်ဖိမး တလီအီၣ်ကစၢ်ယွၤလီၤ, တနာ်ကစၢ်ယွၤဘၣ်. အဝဲတနံၤညါအံၤ ပကက့ၤဆိကမိၣ်မၤဂၢၢ်မၤကျၢၤက့ၤပတၢ်နာ်လီၤ. ကဲ ပစံးတၢ်အဒိ, အခဲအံၤ ယမ့မ့ၢ်ပှၤလၢအဘၣ်ဆူးဘၣ်ဆါဖးဒိၣ်တဂၤဒီး တၢ်ဆါတခါအံၤ နးမးယတူၢ်အီၤတကဲလၢၤဘၣ်. ဖဲန့ၣ်အဆၢကတီၢ်န့ၣ် ကသံၣ်သရၣ်လၢအမၤဘျါယၤဒီးကမၤဘျါကလီယၤတဂၤန့ၣ် ဟဲလၢယကပၤ အိၣ်လၢယကပၤဒီးကွၢ်လီၤယၤလၢကမၤဘျါယၤအခါန့ၣ် မ့ၢ်ယကဆိကမိၣ်ဒံးဒၣ် ယတၢ်ဆါအံၤမ့ၢ်ပှၤမၤဘျါအီၤတအိၣ်လၢၤ. မ့ၢ်ယကဘၣ်လဲၤကူစါအသးလၢတၢ်လီၢ်ဖဲလဲၣ်. မ့ၢ်ယကဘၣ်ဃ့မတၤအတၢ်မၤစၢၤလဲၣ်. တနံၤညါအံၤ ပှၤခရံာ်ဖိအတၢ်ကမၣ်န့ၣ် တၢ်ဝဲအံၤလီၤ, တၢ်ဝဲအံၤလီၤ. ဒီပုၢ်ဝဲၢ်, နဂ့ၤဂ့ၤတဂ့ၤဂ့ၤတဘၣ်ဃးဘၣ်. ကစၢ်ယွၤလၢနစူၢ်က့ၤနာ်က့ၤဖိဝဲယ့ၣ်ၡူးခရံာ်ဝံၤအလီၢ်ခံန့ၣ် ပျၢ်နၤဒီး ကွၢ်လီၤနၤ, ထံၣ်နၤ, အဲၣ်ဒိးကတိၤတၢ်ဒီးနၤ, အဲၣ်ဒိးနဲၣ်နၤကျဲ, ဘၣ်ဆၣ် နဲန့ၣ် နဆိကမိၣ်လီၤ, မ့ၢ်ပှၤမၤစၢၤယၤတအိၣ်ဝဲ, မ့ၢ်ပှၤတထံၣ်ယတၢ်ကီတၢ်ခဲ, မ့ၢ်ယကဘၣ်လဲၤဃ့မတၤအတၢ်မၤစၢၤလဲၣ်. တနံၤညါအံၤ ပာ်တ့ၢ်တၢ်ဆိကမိၣ်ဒ်သိးအံၤတဖၣ်, ခဲအံၤပာ်တ့ၢ်ခဲလၢာ်, ဒီပုၢ်ဝဲၢ်ဒ်စါမ့ၢ်အိၣ် ပာ်တ့ၢ်, ပာ်တ့ၢ်ကွံာ်ခဲလၢာ်. ထုးထီၣ်တၢ်သးခုကစီၣ်လၢပပူၤဒီး လဲၤစံၣ်တဲၤတဲလီၤ, လဲၤဒီးစံၣ်တဲၤတဲလီၤ. တနံၤညါအံၤနီၤ, လဲၤလၢပှၤတစူၢ်က့ၤနာ်က့ၤဒံးတၢ်တဂၤအဟံၣ်ဒီးတဲအီၤ, နဘၣ်ကီဘၣ်ခဲန့ၣ်တဘၣ်ထွဲလၢနခိၣ်နူာ်ပူၤတဂ့ၤ. ကစၢ်ယွၤလၢအတ့လီၤနၤကွၢ်လီၤနၤလၢကမၤစၢၤနၤန့ၣ် အိၣ်လၢနကပၤဒီးကွၢ်လီၤနၤ ခဲအံၤနာ်အီၤ, စးထီၣ် ပကစးထီၣ်, ကဘၣ်အိၣ်ဝဲဒီး practice မ့ၢ်နီၤ, နစးထီၣ်ကွၢ်ဒီး နစးထီၣ်ကွၢ်ဝဲန့ၣ်တဘျီခီန့ၣ် ကစၢ်ယွၤလၢအကွၢ်လီၤနၤလၢတနံၤညါအံၤ ကဟ့ၣ်နၤတၢ်သ့ၣ်တဖၣ်ဒ်လဲၣ်န့ၣ် နကကလၢာ်ဘၣ်. နတနံၤညါအံၤ နတသ့ၣ်ညါတၢ်ဝဲအံၤအဃိဒီး နကအီၣ်ဘၣ်တနံၤအဂီၢ်န့ၣ် နလဲၤဃုလၢပှၤကညီအအိၣ်န့ၣ် နကမၤန့ၢ်အီၤထဲလဲၣ်. လၢန့ၣ်အီၤန့ၣ် ကစၢ်ယွၤကတဲာ်ကတီၤဃာ်န့ၢ်နၤတၢ်ဝံၤလၢလၢပှဲၤပှဲၤလံန့ၣ် မ့ၢ်နတသ့ၣ်ညါန့ၣ်လီၤ. အဃိတနံၤညါအံၤ တၢ်ခံးအစိကမီၤ မၤတရံးတရးပှၤသ့ဒၣ်လၢ ပတၢ်ဆိကမိၣ်ဒ်သိးအံၤသ့ၣ်တဖၣ်. မ့ၢ်မတၤကမၤဘျါယၤတဂၤလဲၣ်. မ့ၢ်ယဘၣ်လဲၤကူစါယသးလၢဖဲလဲၣ်. မ့ၢ်ယဘၣ်လဲၤဃ့မတၤတၢ်မၤစၢၤလဲၣ်. တၢ်သ့ၣ်တဖၣ်အံၤန့ၣ် တနံၤညါအံၤ ဆိကမိၣ်ကွၢ်, ဆိကမိၣ်ကွၢ်. ကဲ, ပမ့မ့ၢ်ကသံၣ်သရၣ်လၢ အကမၤဘျါပှၤဆါဝဲအံၤတဂၤ ပအိၣ်လၢပှၤဆါကပၤဒီး ပှၤဆါတဂၤန့ၣ် မ့ၢ်ဆိကမိၣ်တၢ်ဒ်န့ၣ်န့ၣ် ပသးကမၤသးဒ်လဲၣ်. ပသးကမၤသး. အဃိဒီးတနံၤညါအံၤနီၤ, ယဲယသးခု, ယသးခုလၢ တမ့ၢ်လၢယဂ့ၤယဝါအဃိဘၣ်, မ့ၢ်ဒၣ်လၢကစၢ်ယွၤလၢအဟ့ၣ်လီၤပှၤလၢအဖိခွါကစၢ်ယ့ၣ်ၡူးခရံာ်လၢအအဲၣ်ပှၤနီၤ. လၢယစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိန့ၣ် တၢ်လၢယမၤန့ၢ်အီၤသ့ၣ်တဖၣ် တၢ်လၢနီၤ, တနံၤညါအံၤ နဟံၣ်နဃီကမုာ်အဂီၢ်န့ၣ် နဲနကဘၣ်ထုးထီၣ်တၢ်သးခုလၢနပူၤ ပမ့ၢ်ပှၤလီၤနီၤ. တနံၤညါအံၤ နဟံၣ်နဃီကမုာ်အဂီၢ်န့ၣ် နဃ့ဘါထုကဖၣ်တၢ်, နဃ့ဘါထုကဖၣ်တဂ့ၤဝဲ နထုးထီၣ်တၢ်မနုၤလဲၣ်လၢနကိညါပူၤ, နထုးထီၣ်တၢ်သူၣ်ဒိၣ်သးဖျိးလၢနဟံၣ်အပူၤဧါ, နထုးထီၣ်တၢ်တီၢ်ဒ့ၣ်တီၢ်ကမၣ်ဒီပုၢ်ဒီဝဲၢ်လၢနဟံၣ်အပူၤဧါ, နဖိနမါလၢနဟံၣ်အပူၤဧါ, တမ့ၢ်ဘၣ်နီၤ. ပဝဲသ့ၣ်န့ၣ် ပမ့ၢ် company ဖးဒိၣ်တခါလၢ ထုးထီၣ်တၢ်သးခုကစီၣ်, တထုးထီၣ်တၢ်အဂၤဘၣ်နီၤ, ထုးထီၣ်တၢ်သးခုကစီၣ်. အခီပညီတၢ်လၢအဟးထီၣ်လၢပပူၤသ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢပှၤကိးဂၤဒဲးအဂီၢ်နီၤ. အဝဲအံၤပတၢ်မ့ၢ်တၢ်လၢကစၢ်ယွၤပှ့ၤက့ၤပှၤနီၤ, ပတၢ်မ့ၢ်တၢ်လၢကစၢ်ယွၤပှ့ၤက့ၤပှၤနီၤ. အဃိဒီးတနံၤညါအံၤ ပကသုတဆိကမိၣ်တၢ်ဒ်ဝ့ၤဒ်ဝီၤသ့ၣ်တဖၣ်တဂ့ၤ. တနံၤညါအံၤ မ့ၢ်နနာ်ကစၢ်ယွၤလၢအကဆိၣ်ဂ့ၤနၤလၢလၢပှဲၤပှဲၤအိၣ်လၢနကပၤကွၢ်လီၤနၤကစီဒီဧါလီၤ, က့ၤသံကွၢ်လီၤက့ၤဒီး ဒီးအၢၣ်လီၤတဘျီဃီလၢယနာ်တနံၤညါအံၤနီၤ, နမ့ၢ်နာ်တဘျီဃီန့ၣ် တဘၣ်ကိၢ်တၢ်နီတမံၤလၢၤ. အိၣ်ဒၣ်နကွၢ်အီၤတဖျါတမံၤလီၤ, ဘၣ်ဆၣ်နဘၣ်နာ်. တနံၤညါအံၤကစၢ်ယွၤအဝဲအံၤကွၢ်လီၤ. ပဖဲန့ၣ် ထါစံးထီၣ်ပတြၢၤ 139 အဆၢဖိ 10 19 တဲဝဲဒၣ် တမ့ၢ်လၢပဒိၣ်တုာ်ခိၣ်ပှဲၤခဲအံၤမး ပှၤထံၣ်ပှၤ ပှၤနာ်ပှၤ လၢတချုးတချုးတ့လီၤဒံးပှၤလၢဟီၣ်ခိၣ်တၢ်ယိာ်တၢ်အခံတၢ်တဒၢပူၤ. အဝဲန့ၣ်ပကဘၣ်သ့ၣ်ညါလီၤ ပတၢ်မ့ၢ်တၢ်လၢ ပအိၣ်တဒၢလၢကစၢ်ယွၤအမဲာ်ညါတသ့ဘၣ်. ကစၢ်ယွၤကွၢ်လီၤပှၤ, ကစၢ်ယွၤထံၣ်ပှၤ, ကစၢ်ယွၤထံၣ်ပှၤ. ကဲ ပကဆိကမိၣ်ကွၢ်နီၤ. ဖဲပအိၣ်ကၠိအခါ, ဖဲပမၤလိတၢ်အဆၢကတီၢ်, ကၠိသရၣ်မ့ၢ်ကွၢ်ပှၤ, ကၠိသရၣ်ကွၢ်လီၤပှၤ, ပတၢ်ကွၢ်ဒီးကၠိသရၣ်ကွၢ်ပှၤ မ့ၢ်ဒ်သိးလိာ်သးအဆၢကတီၢ်န့ၣ်, ပသးမၤသးဒ်လဲၣ်, ဒီးပသကဲးပဝးမၤသးဒ်လဲၣ်, ဆၢကတီၢ်ဝဲန့ၣ်. အဃိဒီးတနံၤညါအံၤ, နမ့ၢ်နာ်လၢ ကစၢ်ယွၤကွၢ်လီၤနၤ, ဒီးနကွၢ်ထီၣ်အီၤ, ပတၢ်ကွၢ်ခံခါမ့ၢ်ဆိၣ်လီၤသးန့ၣ်, ဒ်သိးနံၤလီၤ. ပကဘၣ်အိၣ်မူဒ်လဲၣ်န့ၣ် ဖဲန့ၣ်န့ၣ် အဆၢဖျါဝဲဒၣ်ဖဲန့ၣ်လီၤ. တနံၤညါအံၤ ပဝဲသ့ၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် နာ်ဝဲကစၢ်ကွၢ်လီၤ, ဘၣ်ဆၣ်သနာ်က့ဒီး အတၢ်အိၣ်မူအီၤန့ၣ် တလီၤဂာ်ဒ်သိးမုၢ်ကပတဲ ကၠိဖိတဂၤလၢကၠိသရၣ်ကွၢ်လီၤအီၤထံၣ်အီၤန့ၣ်လီၤ. ပမၤလိမူဒါကိးဂၤဒဲးလီၤနီၤ. ကၠိသရၣ်ကွၢ်ပှၤဒီးပကွၢ်ပမဲာ်ချံမ့ၢ်ဆိၣ်လီၤပသးန့ၣ် ပအိၣ်ဂၢၢ်တဘျီဃီလီၤ. ဒ်န့ၣ်အသိးလီၤ. တနံၤညါအံၤစ့ၢ်ကီး ပကဘၣ်သ့ၣ်ညါလၢကစၢ်ယွၤကွၢ်လီၤပှၤနီၤ. အဃိဒီးတနံၤညါအံၤ ယွၤဒ်သိးအံၤတဂၤလၢအကမၤစၢၤပှၤနီၤ. ယွၤမ့ၢ်ပှၤလၢ အထံၣ်ပှၤ သးကညီၤပှၤ ကမၤစၢၤပှၤ ကွၢ်လီၤပှၤ အိၣ်ဝဲဒၣ်န့ၣ် အလီၢ်အိၣ်ဒၣ်လၢပမ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်အဖိအဃိဒီး ပကဘၣ်နာ်အီၤလီၤ. အဃိဒီးတနံၤညါအံၤ ယွၤမ့ၢ်ထံၣ်ပှၤ တသးကညီၤပတၢ်တူၢ်တၢ်ဒ်သိးအံၤန့ၣ် တလိၣ်လၢပဟးသံကွၢ်မတၤမးလၢၤဘၣ်. တလိၣ်လၢပထုးထီၣ်တၢ်သံကွၢ်အဝဲအံၤစ့ၢ်ကီးဘၣ်. ဒိးသန့ၤဒၣ်အသးလၢမ့ၢ်နနာ်ကစီဒီဧါ. နမ့ၢ်နာ်န့ၣ် တၢ်ကမၤအသးဒီးနၤဒ်လဲၣ်. ရိမ့ၤ အဆၢဒိၣ် 12 အဆၢဖိ 2 တဲဝဲဒၣ်, ဒီးသုတအိၣ်ဒီးပှၤအအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ် ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိးဒီးတၢ်လၢတၢ်ပှဲၤ မ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. တုၤပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ပတၢ်အိၣ်မူဆီတလဲကွံာ်အသးဆူတၢ်ဟးဆှဲးတၢ်အၢကိးအက့ၢ်အဂီၤဒဲးန့ၣ် မ့ၢ်တၢ်တမံၤဃီလီၤ. အဝဲအံၤမ့ၢ်တၢ်တမံၤဃီလီၤ ပကဘၣ်သ့ၣ်ညါ တမ့ၢ်လၢပကဘၣ်ဂုာ်ကျဲးစၢး ဒ်သိးပကကဲထီၣ်ပှၤဂ့ၤပှၤဝါဘၣ်. ပကဲထီၣ်ဝံၤလံ, အဝဲအံၤပကဘၣ်နၢ်ပၢၢ်. အခီပညီ ယပၢ်ပှၤကညီ, ယမိၢ်ပှၤကညီ, ယအိၣ်ဖျဲၣ်လီၤဝံၤတဘျီဃီန့ၣ်, ပှၤလၢအဟဲကွဲးမွေးစာရင်းတဂၤန့ၣ် တသံကွၢ်ယမိၢ်ယပၢ်လၢနဖိတဂၤ ယကဘၣ်ထၢနုာ်န့ၢ်အီၤပှၤကလုာ်မနုၤလဲၣ်, အဝဲထၢနုာ်လီၤပှၤကညီတဘျီဃီလီၤ. တမ့ၢ်လၢယကဘၣ်ဂုာ်ကျဲးစၢးကတိၤပှၤကညီကျိာ်, ယကဘၣ်ဂုာ်ကျဲးစၢးသူပှၤကညီအတၢ်ဆဲးတၢ်လၤ, ဃုနၢ်ပၢၢ်ပှၤကညီအထါတၢ်စံၣ်စိၤတဲစိၤသ့ၣ်တဖၣ်ဝံၤမး, အဝဲကကွဲး ပှၤလၢအကွဲးမွေးစာရင်းတဂၤ ကကွဲးလီၤန့ၢ်ယၤလၢ ပှၤကညီအကလုာ်, တမ့ၢ်ဒ်န့ၣ်ဘၣ်, တမ့ၢ်ဒ်န့ၣ်ဘၣ်. အဃိဒီးတနံၤညါအံၤ လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံတဘျီဃီန့ၣ် ပမ့ၢ်ပှၤတီပှၤလိၤ ပမ့ၢ်ပှၤစီပှၤဆှံဝဲ တၢ်ပိာ်ထွဲထီၣ်ခဲအံၤန့ၣ် မ့ၢ်တၢ်တမံၤဃီလီၤ. မ့ၢ်တမံၤဃီ. တနံၤညါအံၤ တၢ်မၤကမၣ်ပှၤဒ်သိးလၢ ပတလၢပှဲၤဒံးဘၣ် ပကဘၣ်ဂုာ်ကျဲးစၢး, ပတလၢပှဲၤဒံးဘၣ် ပကဘၣ်ဂုာ်ကျဲးစၢး, ဂုာ်ကျဲးစၢးယ့ ဂုာ်ကျဲးစၢးယ့ဒီး ပယံၤကွံာ်တၢ်ဒီး ယွၤလၢအမၤလၢပှဲၤန့ၢ်ပှၤတဂၤန့ၣ် အလီၢ်လၢတနံၤညါအံၤ ပကဘၣ်က့ၤသ့ၣ်ညါလီၤက့ၤပတၢ်မ့ၢ်တၢ်. အဃိဒီး ပနာ်ဒီးတၢ်မၤအသးအဝဲအံၤန့ၣ် မ့ၢ်ဝဲဒၣ်တၢ်တမံၤဃီလီၤ. အအံၤအခဲအံၤ တၢ်ကပီၤ မ့ၣ်အူကပီၤတဘျီဃီန့ၣ် တၢ်ခံးန့ၣ် ဟါမၢ်ကွံာ်ဒၣ်တၢ်တၢ်လီၤ. တၢ်ခံး မ့ၣ်အူကပီၤတဘျီဃီန့ၣ် တၢ်ခံးန့ၣ်ဟါမၢ်လီၤ. ပတူၢ်လိာ်ခရံာ်ဝံၤတဘျီဃီန့ၣ် တၢ်သးခုကစီၣ်န့ၣ် ဟဲနုာ်တၢ်လၢပပူၤ automatic လီၤ. တမ့ၢ်လၢပဘၣ်ဂုာ်ကျဲးစၢးလၢၤဘၣ်. တၢ်သးအုးကစီၣ်န့ၣ် ဟးထီၣ်ကွံာ်ဒၣ်တၢ်တၢ်လီၤ. ခရံာ်ဟဲနုာ်လီၤ မ့ၢ်တီသပှၢ်ကတၢၢ်န့ၣ် တၢ်သးအုး တၢ်ခံးအစိကမီၤသ့ၣ်တဖၣ် ဟးထီၣ်ကွံာ်ဒၣ်တၢ်တၢ်လီၤ. အဃိဒီးတနံၤညါအံၤ ပကြၢးဆိကမိၣ်လီၤပသးလၢ တၢ်သ့ၣ်တဖၣ်အိၣ်ဒံးဧါ. မ့ၢ်အိၣ်ဒံးဘၣ်ဖိဒီး မ့ၢ်ပတူၢ်လိာ်ခရံာ်ကစီၣ်ဒီးဧါ. တၢ်သ့ၣ်တဖၣ်အံၤအိၣ်ဝဲဒၣ်လၢပှၤအလီၢ်လံၤအပူၤ, ဟဲမၤတံာ်တာ်ပှၤလၢပှၤအလီၢ်လံၤအပူၤ. တနံၤညါအံၤ ပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် မ့ၢ်တၢ်ဘၣ်တ့အသီအဃိဒီး ပှၤအလီၢ်လံၤန့ၣ် ပကဘၣ်ပျၢ်ထီဒံးထူၣ်စုညါကိးဆၢကတီၢ်ဒဲးလီၤ. ပမ့ၢ်ဟ့ၣ်ခွဲးဟ့ၣ်ယာ်အီၤဒီး အဝဲကဲမၤတံာ်တာ်ပှၤလီၤ. အဃိဒီးပကဘၣ်သ့ၣ်ညါလီၤပတၢ်မ့ၢ်တၢ် တၢတမံၤ တနံၤညါအံၤ ပနီၢ်ကစၢ်ဒၣ်ပဝဲ ပကနၣ် ကစၢ်ယွၤကွၢ်လီၤပှၤ, ကစၢ်ယွၤကွၢ်လီၤပှၤ, သးပ့ၤနီၣ်တဂ့ၤနီၤ, ဘါယွၤဝံၤဒီးသးပ့ၤနီၣ်တဂ့ၤနီၤ. နကကတိၤထီၣ်တၢ်တဘီလီၤန့ၣ် ကစၢ်ယွၤကွၢ်လီၤယၤ, တၢ်တခါယကတိၤကဲယၤတကဲယၤလၢကစၢ်ယွၤအမဲာ်ညါ. နကလဲၤတၢ်လီၢ်ဝဲန့ၣ် ကစၢ်ယွၤကွၢ်လီၤယၤ, တၢ်လီၢ်တခါယကလဲၤအဆင်ပြေဧါ. နကအီၣ်တၢ်အီၣ်ဝဲအံၤလီၤ, ကစၢ်ယွၤကွၢ်လီၤယၤ, တၢ်အီၣ်တခါအံၤမ့ၢ်ကြၢးအီၤလၢယကဘၣ်အီၤလၢကစၢ်ယွၤအမဲာ်ညါ. တုၤနနာ်လၢကစၢ်ယွၤကွၢ်လီၤနၤတဘျီဃီန့ၣ်, တၢ်သ့ၣ်တဖၣ်အဆီတလဲသးန့ၣ် အဝဲပီၣ်လီၤအခံဒီးမ့ၢ်ဝဲဒၣ်တၢ်တမံၤဃီလီၤ, တၢ်တမံၤဃီလီၤ. မ့တမ့ၢ်ဘၣ်ဖိဒ်န့ၣ်ဒီး နမ့ၢ်ပှၤတဂၤလၢသးပ့ၤနီၣ်ကစၢ်ယွၤကွၢ်လီၤနၤလီၤ. နကတဲမ့ၢ်ပှၤညီ ကစၢ်ယွၤထံၣ်, ကစၢ်ယွၤသ့ၣ်ညါ, ကစၢ်ယွၤကွၢ်ပှၤ, ဘၣ်ဆၣ် နသးပ့ၤနီၣ်, နသးပ့ၤနီၣ်လီၤ. နမ့မ့ၢ်စ့ၢ်ကီးပှၤလၢအတသးပ့ၤနီၣ်ကစၢ်ယွၤကွၢ်လီၤနၤန့ၣ် မ့ၢ်ကလၢ တၢ်အိၣ်မူလၢအတလီၤဂာ်ဒီးပှၤအံၤတဃၣ်ဖိန့ၣ် ဟဲပိာ်ထွဲထီၣ်ဒၣ်အခံအတၢ်တၢ်လီၤ. ဖဲန့ၣ်နကကလၢၤဘၣ်. နထုးထီၣ်တၢ်သးခုကစီၣ်လၢနခီပနံၣ်အပူၤ ကဟးထီၣ်ဝဲလီၤ, ကသ့စးထီၣ်ဖဲန့ၣ်လီၤနီၤ, ကသ့စးထီၣ်ဖဲန့ၣ်လီၤ. အဝဲအံၤတၢ်ဂ့ၢ်တၢတဘီနီၤ, သးပ့ၤနီၣ်တဂ့ၤနီၤ, သးပ့ၤနီၣ်တဂ့ၤနီၤ, ပမ့ၢ်ပှၤလၢ ကစၢ်ယွၤလၢအတ့လီၤပှၤ, ကစၢ်ယွၤအကဆိၣ်ဂ့ၤပှၤနီၤ, စီၤဂၤတၢ်ဆိၣ်ဂ့ၤဖးဒိၣ်, အခဲအံၤနဆူးနဆါ နၢ် ကစၢ်ယွၤကွၢ်လီၤနၤလၢကမၤဘျါနၤအခဲအံၤ ready လီၤ. နၢ်, ဒီးကစၢ်ယွၤလၢအကမၤဘျါနတၢ်ဆါအခဲအံၤတဂၤကွၢ်လီၤနၤ, နမ့ၢ်နာ်ဒီး နကတဲအီၤတၢ်မနုၤလဲၣ်, တဲအီၤခဲအံၤ နတၢ်ဆါကဘၣ်ဘျါခဲအံၤလီၤ. လိၣ်ဒၣ်တၢ်နာ်လီၤ. တနံၤညါအံၤနဒ့ၣ်ကမၤကိၢ်ဂီၤဧါ, နၢ်ကစၢ်ယွၤကွၢ် တဘၣ်လဲၤထံၣ်လၢနတၢ်မ့ၢ်တၢ်တဂ့ၤ, ထံၣ်လၢကစၢ်ယွၤအတၢ်အဲၣ်နၤလီၤ. ဒီးအဝဲဟဲစိာ်ကျိၣ်စ့တၢ်ကီတၢ်ခဲ လၢကမၤန့ၢ်နၤတၢ်ကီတၢ်ခဲဖးဒိၣ်တဘိၣ်လံန့ၣ် နသးကတဲအီၤတၢ်မနုၤလဲၣ်, နသးကတဲအီၤတၢ်မနုၤလဲၣ်, ခဲအံၤ တဲအီၤနကမၤန့ၢ်ခဲအံၤတဘျီဃီလီၤ. တၢ်နာ်လီၤ. ခရံာ်ဖိန့ၣ်မ့ၢ်ဒၣ်တၢ်နာ်လီၤ. တနံၤညါအံၤတၢ်ခံးအစိကမီၤန့ၣ် မၤဒံဝ့ၤဒံဝီၤတၢ်ပတၢ်နာ်လီၤ. မ့ၢ်ပှၤမၤစၢၤပှၤတအိၣ်လၢၤ, ဒီးပှၤတဲလၢကစၢ်ယွၤထံၣ်ပှၤ, တမ့ၢ်ပှၤတဲဘၣ်, အဝဲအံၤကစၢ်ယွၤတဲနၤ, တမ့ၢ်ယတဲယွၤပှၤဂီၢ်မုၢ်ဘၣ်, ကစၢ်ယွၤတဲဝဲဒၣ်ယွၤပှၤဂီၢ်မုၢ်, ယဘၣ်လၢတနၢ်ဟူဝဲယထါတဲလီၤတံၢ်က့ၤလီၤ. ကစၢ်ယွၤတဲပာ်စၢၤဝဲ, တမ့ၢ်လၢနဘၣ်ကီဘၣ်ခဲခဲအံၤမးယထံၣ်နၤဘၣ်, ယတတ့လီၤဒံးနၤကဒဲကယထံၣ်နၤလံ, မ်နတထံၣ်ယၤအဃိ နဟဲနဟးနါစိၤဒၣ်နတၢ်အဃိ, အခဲအံၤ ဟဲက့ၤ, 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 ကစၢ်ယွၤအဲၣ်ပှၤ ဒီပုၢ်ဝဲၢ်နီၤ. ယတံၤသကိး အိၣ်လၢစင်ကာပူတဂၤ, အဝဲလဲၤအနံၣ်ဖးယံာ် မၤတၢ်ဆှၢလီၤတိၢ် မၤတၢ်ဆှၢလီၤတိၢ် အမိၢ်အပၢ်ပှ့ၤဟီၣ်ခိၣ်တကဝီၤဝံၤတကဝီၤ ဘှီဒီးဟံၣ်တဖျၢၣ်ဝံၤတဖျၢၣ်, ဘၣ်တနံၤဘၣ်တဲဝဲအပၢ်, တၢ်ဘှံးသးသးလံ သးကဟဲက့ၤအိၣ်ဘှံးအိၣ်သါလၢကီၢ်ပယီၤလီၤ. အပၢ်တဲအီၤ ဖိ နအိၣ်မူသ့အိၣ်ဒံးဟီ ကီၢ်ပယီၤတခါဒ်တကြၢးနအိၣ်, ဟးကစၢ်န့ၣ် တတဲတတဲဆၢအမိၢ်ပၢ်တၢ်ဒီတမံၤဘၣ်, ဘၣ်ဆၣ်ကတိၤတၢ်ဒီးယၤန့ၣ် အမဲာ်ထံလီၤ အမဲာ်ထံလီၤဒီး ယဲယယီၤဒီးမဲာ်ထံလီၤဘၣ်အသး, တမ့ၢ်ဆၢခဲအံၤလီၤဝဲ, အပၢ်အမိၢ်အပၢ်တမ့ၢ်မးအသးလီအဖိန့ၣ် သးလီဒၣ်ဝဲအဖိဆှၢလီၤန့ၢ်အီၤတၢ်ဆိၣ်ဂ့ၤ. တနံၤညါအံၤ ကစၢ်ယွၤတသးလီပဂ့ၤပဝါပမၤန့ၢ်အတၢ်ဘၣ်, သးလီဒၣ်ဝဲ ဟဲက့ၤခဲအံၤလၢယခီၣ်ထံးလၢနတၢ်မ့ၢ်တၢ်လီၤ, ယကမၤန့ၢ်နတၢ်ခဲလၢာ်. အဃိဒီး ပမ့ၢ်ပတၢ်မ့ၢ်တၢ်တခါအံၤမး တဘၣ်မၤဟါမၢ်အီၤတဂ့ၤနီၤ, ပသ့ၣ်ညါက့ၤပတၢ်မ့ၢ်တၢ်နီၤ, တဘၣ်ဆိကမိၣ်လၢယတကြၢးဒံးဘၣ်ဝဲ ထဲက့ၤကစၢ် နတကြၢးနီတဘျီဘၣ်, နမ့ၢ်ခီၣ်တုၤလၢနကြၢး နကသံဒၣ်ဒ်န့ၣ်လီၤ, နကတုၤဆူတၢ်ဟးဂီၤလီၤနီၤ, ဟဲက့ၤ နကကြၢးက့ၤ, ဟဲက့ၤ နကကြၢးက့ၤ. အဃိတနံၤညါအံၤနီၤ ပသးခုကစၢ်ယွၤ တမ့ၢ်လၢပမၤတၢ်အဃိ အဲၣ်ပှၤ တမ့ၢ်ပမၤတၢ်အဃိ ဆိၣ်ဂ့ၤပှၤဘၣ်, အဲၣ်ဒိးဆိၣ်ဂ့ၤပှၤအဃိ အိၣ်လၢပကပာ်ဖှိၣ်ဃာ်တၢ်ဆိၣ်ဂ့ၤအဘိၣ်ဒီးခိးပှၤ, ပဝဲအီၤန့ၣ် တၢ်ဆိကမိၣ်တံာ်တာ်လၢ ယအိၣ်မူဒံးအဃိ တမ့ၢ်ကစၢ်ယွၤကဆိၣ်ဂ့ၤပယၤဘၣ်, ယအိၣ်မူဒံးအဃိ တၢ်ကီတၢ်ခဲဘၣ်ယၤ, တမ့ၢ်ဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် တၢ်ခံးအစိကမီၤလီနၤ, မ်ပသုတမ့ၢ်ပှၤလၢတၢ်ခံးအစိကမီၤလီပှၤတဂ့ၤနီၤ. တနံၤညါအံၤ ပကမၤနၢၤကွံာ်တၢ်သ့ၣ်တဖၣ်နီၤ. တၢ်ဂ့ၢ်ခံမံၤ လံာ်စီဆှံတဲဝဲဒၣ် နမံၤအိၣ်ကွဲးသးလၢကစၢ်ယွၤအလံာ်အပူၤန့ၣ်အီၤ မ့ၢ်နနာ်ကစီဒီ. တနံၤညါအံၤ ပဒီပုၢ်ဒီဝဲၢ်လၢအအိၣ်ကဒုသ့ၣ်တဖၣ်ကသ့ၣ်ညါလီၤ. တုၤပှၤဟဲဟံးပမံၤဘီန့ၣ်, ပှၤကွဲးလီၤပမံၤဝံၤလံဘီန့ၣ်, ပှၤကဟဲဆှၢန့ၢ်ပှၤတၢ်လီၤ. တယံာ်ဘၣ်န့ၣ်နီၤ, ပှၤလိၣ်လီၤလၢပှၤဟံးနမံၤဝံၤလံဧါလီၤ. မ့ၢ်နမံၤမ့ၢ်တအိၣ်ဒံးဒ်န့ၣ် ပှၤဟဲဆှၢတၢ်တဘျီတဘျီနတပာ်ဘၣ်, နတမၤန့ၢ်ဘၣ်. လိၣ်လီၤနမံၤကအိၣ်လၢပှၤဟဲဟ့ၣ်တၢ်မၤစၢၤအစရီအပူၤလီၤ. ဒီးပှၤကဟဲဟ့ၣ်တၢ်မၤစၢၤန့ၣ် တဟဲသံကွၢ်ဒၣ်ပှၤတဂၤအံၤ အိၣ်မူဂ့ၤဧါ, အိၣ်မူမ့ၢ်ဂ့ၤမးယကဟ့ၣ်အီၤ, အိၣ်မူဂ့ၤယကဟ့ၣ်အီၤ အါတစဲး, အိၣ်မူတဂ့ၤယကဟ့ၣ်အီၤ, တဒ်န့ၣ်ဘၣ်နီၤ. ကစၢ်ယွၤစ့ၢ်ကီးတနံၤညါအံၤ နမ့ၢ်နာ်လၢ နမံၤအိၣ်ကွဲးသးလၢအဝဲအလံာ်အပူၤလံဘီန့ၣ် တလိၣ်နကူကစွါဘၣ်, တလိၣ်နဘၣ်ယိၣ်တၢ်ဘၣ်နီၤ, တလိၣ်လၢနမုၢ်လၢ်တၢ်လၢပှၤအဂၤနီတဂၤလၢၤစ့ၢ်ကီးဘၣ်နီၤ. အဃိဒီးတနံၤညါအံၤ ကစၢ်ယွၤအကလုၢ်ကထါခံဆၢအံၤန့ၣ် က့ၤဆိကမိၣ်က့ၤလီၤတံၢ်လီၤဆဲး, ယွၤကွၢ်လီၤနၤန့ၣ်မ့ၢ်နနာ်ကစီဒီဧါ. ယွၤဟံးဃာ်နမံၤလၢကမၤစၢၤနၤ ကွဲးကဲဃာ်ဝဲလၢအလံာ်ပူၤန့ၣ်မ့ၢ်နၤ ယွၤကွၢ်လီၤနၤနမ့ၢ်နာ်န့ၣ် နတၢ်အိၣ်မူဆီတလဲသးတဘျီဃီလီၤ. ယွၤဟံးဃာ်နမံၤလၢကမၤစၢၤနၤနမ့ၢ်နာ်န့ၣ် နတမုၢ်လၢ်တၢ်လၢပှၤကညီအအိၣ်လၢၤဘၣ်. အဃိတနံၤညါအံၤ နမ့မ့ၢ်ဒ်ပှၤလၢအမုၢ်လၢ်ဒ်တၢ်လၢပှၤကညီအအိၣ်ဒီး အခီပညီနတနာ်နမံၤအိၣ်လၢယွၤစရီပူၤဒံးဘၣ်. နမ့ၢ်အိၣ်မူဒ်တၢ်တၢ်ဘၣ်နသးဒီး နမ့ၢ်ဒၣ်ပှၤလၢအတသ့ၣ်ညါကစၢ်ယွၤကွၢ်လီၤနၤဒံးဘၣ်. အဃိတနံၤညါအံၤ ပကမၤဂၢၢ်မၤကျၢၤက့ၤပသး, ဒီးပကထုးထီၣ်ပတၢ်သးခုကစီၣ်, တနံၤညါအံၤပကစးထီၣ်နီၤ, ထံၣ်မတၤအံၤမတၤအံၤနီၤ, သးပ့ၤနီၣ်တဂ့ၤနီၤ, သံကွၢ်အီၤမူဂ့ၤဝီတဲအီၤ, ကစၢ်ယွၤ ကမၤစၢၤနၤအဂီၢ် အိၣ်လၢနကပၤဒီးကွၢ်လီၤနၤ, အဝဲန့ၣ်နၤ, နဲနာ်က့နၤ, ဒီးတဲပှၤဂၤစ့ၢ်ကီးလၢကဘၣ်နၤ, အဝဲအံၤန့ၣ်မ့ၢ်ဝဲဒၣ်ပစးထီၣ်ထုးထီၣ်တၢ်သးခုကစီၣ်လီၤ. နထုးထီၣ်တၢ်သးခုကစီၣ်အဝဲအံၤတဘျီဃီန့ၣ် နသးခု, နထုးထီၣ်လ့ၤလ့ၤ နသးခုလ့ၤလ့ၤလီၤ, နထုးထီၣ်လ့ၤ နသးခုလ့ၤလ့ၤလီၤ, ဒံဝ့ၤဒံဝီၤတဂ့ၤ, ထဲတမံၤတၢ်နာ်လီၤ. အဃိဒီးပမံၤအိၣ်လၢယွၤအပူၤန့ၣ် ဘၣ်မနုၤအဃိသတး တနံၤညါအံၤ ပဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်န့ၣ် တလိၣ်နသံကွၢ်လၢၤဘၣ်နီၤ, ဒိးသန့ၤဒၣ်အသးလၢ မ့ၢ်နနာ်အဃိဒီးနသန့ၤနသးလၢကစၢ်ယွၤကစီဒီဧါ. ထါစံးထီၣ်ပတြၢၤ 37 ဆၢဖိ 4 တဲဝဲဒၣ် မုၢ်လၢ်တၢ်လၢယွၤအပူၤတက့ၢ်လီၤ ပတဲဝဲဒၣ်နီၤ. အခီပညီ နမ့ၢ်နာ်လၢနမံၤအိၣ်လၢကစၢ်ယွၤအလံာ်ပူၤဒီး နမုၢ်လၢ်တၢ်လၢကစၢ်ယွၤန့ၣ် မ့ၢ်စ့ၢ်ကီးတၢ်တမံၤဃီလီၤ. တမ့ၢ်လၢနကဘၣ်ဂုာ်ကျဲးစၢးဒီးမုၢ်လၢ်တၢ်လၢကစၢ်ယွၤအအိၣ်စ့ၢ်ကီး ယနၢ်ပၢၢ်လၢကစၢ်အသးစီဆှံကဒုးနၢ်ပၢၢ်သုအါန့ၢ်ဒိၣ်န့ၣ် အဝဲအံၤမ့ၢ်တၢ်အကါဒိၣ်ဒိၣ်မးလီၤ. တၢ်အကါဒိၣ်ဒိၣ်မး တနံၤညါအံၤ နကဲထီၣ်ပှၤခရံာ်ဖိတဂၤန့ၣ် နမ့ၢ်နၢ်ပၢၢ်လီၤတၢ်ဖိခံထံၣ်န့ၣ် လၢပှဲၤလံ ကစၢ်ယွၤကွၢ်လီၤယၤလီၤ. တၢ်ကီတၢ်ခဲဒ်ကဘၣ်ဝဲဒၣ်, တၢ်ကီတၢ်ခဲလၢပခိၣ်ပဃၢၤအိၣ်ဝဲဒၣ်အါကံလၢကဟဲဘၣ်ပှၤလီၤ. ဘၣ်ဆၣ်တဲပှၤလၢနကပၤန့ၣ် ကစၢ်ယွၤကွၢ်လီၤပှၤထံၣ်ဝဲ, ကစၢ်ယွၤကွၢ်လီၤပှၤထံၣ်ဝဲ. ပတမုၢ်လၢ်တၢ်လၢမတၤမးဘၣ်, ကစၢ်ယွၤကွဲးဃာ်ပမံၤလၢခဲကတၢ်ဆိၣ်ဂ့ၤကဟဲလီၤ. အဝဲန့ၣ်လီၤ စးထီၣ်, စးထီၣ်. အဝဲအံၤတဘၣ်ဃးဒီးနသ့တၢ်, တဘၣ်ဃးဒီးနဖျိထီၣ်လံာ်စီဆှံကၠိ, တဘၣ်ဃးဒီးနတၢ်ကူၣ်ဘၣ်ကူၣ်သ့အါဘၣ်, တဘၣ်ဃးတၢ်နီတမံၤဘၣ်. ဘၣ်ဃးဒၣ်ဒီးနမ့ၢ်နာ်ကစၢ်ယွၤကွၢ်နၤ, နထံၣ်အီၤ, ဒီးနမ့ၢ်နာ်လၢနမံၤအိၣ်လၢကစၢ်ယွၤအစရီပူၤ, နမ့ၢ်နာ်လိာ်ဒၣ်တၢ်နာ်လီၤနီၤ. အဃိဒီးတနံၤညါအံၤ မၤဂၢၢ်မၤကျၢၤက့ၤပတၢ်နာ်တက့ၢ်နီၤ. အဃိဒီးတၢ်ကတိၤလၢခံဒီးစံးဒ်အံၤလီၤ. ခရံာ်ဖိအတၢ်အိၣ်မူန့ၣ် ဒိးသန့ၤထီၣ်ဒၣ်အသးလၢတၢ်နာ်လီၤ. ဒိးသန့ၤထီၣ်ဒၣ်အသးလၢတၢ်နာ်လီၤ. ခရံာ်ဖိအါဂၤန့ၣ်နီၤ ဆိကမိၣ်လီၤအသးလၢတၢ်နာ်တၢ်လီၤ. ဘၣ်ဆၣ်ဒီးသပှၢ်ကတၢၢ်န့ၣ် တနာ်တၢ်ဘၣ်. ပမ့ၢ်ပှၤဒ်န့ၣ်ဧါ, ပဆိကမိၣ်လီၤတၢ်ပသးလၢပနာ်တၢ်. နမ့ၢ်နာ် ခဲမုၢ်ဆ့ၣ်ကအိၣ်တၢ်လၢနဂီၢ်န့ၣ်, တနံၤညါအံၤတၢ်လၢအအိၣ်ဒီးနၤသူကွံာ်ခဲလၢာ်မး, ဟ့ၣ်ကွံာ်ခဲလၢာ်မး, ဟ့ၣ်ကွၢ်ပှၤတၢ်လၢအလိၣ်လီၤခဲလၢာ်, နမ့ၢ်နာ်မး, က့ၤဆဲးလီၤက့ၤလီၤနသးလၢကစၢ်ယွၤကလုၢ်ကထါအံၤတဘီလီၤ, နနာ်တၢ် နတနာ်တၢ်န့ၣ် ဖျါဖဲရှဲရှဲလီၤ. နမ့ၢ်နာ် ခဲမုၢ်ဆ့ၣ်ကစၢ်ယွၤကဟံးနၤမူဒါသပှၢ်ကတၢၢ်န့ၣ်, တနံၤညါအံၤ နကအီၣ်တၢ်အဂီၢ်အပိာ်သ့ၣ်တဖၣ်န့ၣ် တၢ်လၢအလိၣ်လီၤလၢဟ့ၣ်အီၤမး, နမ့ၢ်နာ်, အဝဲအံၤတၢ်နာ်လီၤ. တၢ်နာ်လီၤ. တညီဘၣ်နီၤ, တၢ်နာ်န့ၣ် ပှၤတဲညီညီဖိလီၤ. ညီဧါ, နမၤကွၢ်မး, ဘၣ်ဆၣ်နမၤကွၢ်မ့ၢ်ဝံၤဘၣ် နကလၢာ်ဘၣ် ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်လီၤလုၢ်လီၤလးနီၤ. အဃိဒီးတနံၤညါအံၤ, ဘၣ်မနုၤအဃိတနံၤညါအံၤ သရၣ်သ့ၣ်တဖၣ်မုၢ်ဆ့ၣ်တတဲလီၤတၢ် တဲဝဲဒၣ် နာ်တၢ်, နာ်တၢ်, မုၢ်လၢ်တၢ်လၢယွၤ, မုၢ်လၢ်တၢ်လၢယွၤနီၤ. ဘၣ်မနုၤအဃိတဲဝဲဒ်အံၤလဲၣ်န့ၣ် ပကကျၢၤတ့ၢ်က့ၤအီၤလၢထါစံးထီၣ်ပတြၢၤ 121 လၢပရူးအီၤဘၣ်နီၤ. ထါစံးထီၣ်ပတြၢၤ 121 ပကကွၢ်လၢအဆၢဖိ 3 တုၤလၢ 8 န့ၣ် တဲဝဲဒၣ်နီၤ ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကဲ, နဲဒၣ်နကမံနီၤ, ပှၤလၢအကွၢ်လီၤနၤတမံဘၣ်. မ့ၢ်နနာ်ဧါ. ကွၢ်ကွၢ်, ပှၤလၢအကွၢ်လီၤအံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. တဘၣ်တဲလၢမံတဂ့ၤ, မံခ့မးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်. ကဲ, ဒီပုၢ်ဝဲၢ်, လၢပမ့ၢ်ခရံာ်ဖိအဃိဒီး ယွၤလၢပဘါအဝဲအံၤကခိးတြီကွံာ် ကယဲၢ်တၢ်အၢလၢပှၤခဲလၢာ်ဝဲအံၤန့ၣ် မ့ၢ်နနာ်ကစီဒီဧါ. မ့ၢ်နပာ်တၢ်အီၤလၢထါစံးထီၣ်ပတြၢၤ 121 ကိးပူၤလၢလံာ်စီဆှံအပူၤလီၤဧါ. မ့တမ့ၢ်တနံၤညါအံၤ နဒုးကဲထီၣ်လၢနတၢ်အိၣ်မူအပူၤလံဧါ. ဒုးကဲထီၣ်, ဒုးကဲထီၣ်အခဲအံၤတဘျီဃီ. အိ ယွၤခိးတြီကွံာ်တၢ်လံဧါ. ပကလဲၤတၢ်လီၤ, ပကဘၣ်ကွၢ်ဆၢၣ်မဲာ်တၢ်အါမံၤလီၤ ပတသ့ၣ်ညါဘၣ်. ပကလဲၤတၢ်, တၢ်ကွၢ်ဆၢၣ်မဲာ်အိၣ်ဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ် ကစၢ်ယွၤခိးတြီကွံာ်, တဲဝဲဒၣ်ဒ်လဲၣ်, တခါတလဲၣ်ဧါ, တမ့ၢ်ဘၣ်နီၤ, တဲဝဲဒၣ် ခဲလၢာ်ခဲလၢာ်, ယွၤကခိးတြီကွံာ်တၢ်အၢလၢနၤခဲလၢာ်, ဒီးဝံၤလံဘၣ်, ဝံၤလံဘၣ်နီၤ. တကတၢၢ်ဒံးဘၣ်, ကအံးလီၤကွၢ်လီၤနသး, နဟးထီၣ်တၢ်, နဟဲက့ၤတၢ်, တုၤအံၤဆူညါ, ယွၤကအံးက့ၤကွၢ်က့ၤဝဲ, လီၤထူလီၤယိာ်. ဒီးယွၤလၢအတ့လီၤပှၤ, လၢအထံၣ်ပှၤ, အဟံးဃာ်ပမံၤတဂၤ, ဟံးပှၤမူဒါထဲအံၤလံမး, တၢ်မနုၤလိၣ်ဒ်လဲၣ်. လိၣ်ဒၣ်ပကထုးထီၣ်ပတၢ်သးခုကစီၣ်ဝဲအံၤဒီးဟီၣ်ခိၣ်တနံၤညါအံၤ ကမၤန့ၢ်က့ၤတၢ်သးခုအဂီၢ်လီၤ. ဟီၣ်ခိၣ်ကမၤန့ၢ်က့ၤတၢ်သးခုကစီၣ် အဆိကတၢၢ်နဟံၣ်အပူၤတၢ်သးခုကစီၣ်ကအိၣ်အဂီၢ်, နကဘၣ်စးထီၣ်ထုးထီၣ်တၢ်သးခုကစီၣ်လၢနပူၤလၢ ဆၢကတီၢ်ခဲအံၤ စးထီၣ်ဘၣ်လံ. က့ၤတဘျီဃီတဘၣ်တီၣ်ဒ့ၣ်တီၣ်ကမၣ်မတၤမးတဂ့ၤနီၤ, တဘၣ်ထုးထီၣ်တၢ်တဂ့ၤတဝါလၢနပူၤသ့ၣ်တဖၣ် တအိၣ်လၢၤဘၣ်. စးထီၣ်လၢနက့ၤဟးထီၣ်ဖဲန့ၣ် တဲအီၤ ယမ့ၢ်ပှၤလၢကစၢ်ယွၤမၤလၢမၤပှဲၤယၤဝံၤလံ, ယမ့ၢ်ပှၤတဂၤလၢကဘၣ်ထုးထီၣ်တၢ်သးခုကစီၣ်လီၤ. ထုးထီၣ်, ဒီးထုးထီၣ်တလၢာ်နီတဘျီဘၣ်, ထုးထီၣ်လၢလၢနံၣ်ပူၤတၢ်မုာ်ကအိၣ်ထီၣ်လၢလၢ, ထုးထီၣ်လၢလၢ လၢနတံၤနသကိးကျါတၢ်မုာ်ကအိၣ်ထီၣ်လၢလၢ, ထုးထီၣ်လၢလၢ နတၢ်အိၣ်ဖှိၣ်ကမုာ်ထီၣ်လၢလၢ, ထုးထီၣ်လၢလၢ နယါကွဲးကမုာ်ထီၣ်လၢလၢ, ထုးထီၣ်. အဝဲအံၤမ့ၢ်ဝဲဒၣ် ကစၢ်ယွၤပာ်ပနီၣ်ဃာ်ပှၤလၢပမ့ၢ် company ဖးဒိၣ်တခါလၢ ထုးထီၣ်တၢ်သးခုကစီၣ်န့ၣ် ပကဘၣ်ထုးထီၣ်. တနံၤညါအံၤ နမ့ၢ်တထုးထီၣ်ဒ်န့ၣ် တၢ်အဂၤသ့ၣ်တဖၣ်ကဟဲလၢနလီၤ. ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ပကွဲမုာ်ဘၣ်ကစၢ်ယ့ၣ်ၡူးခရံာ်အဃိန့ၣ် လၢပကိညါပူၤန့ၣ် တၢ်သူၣ်အုးသးအုးအလီၢ်တအိၣ်နီတခါဘၣ်. တၢ်လၢကကဲထီၣ်တၢ်ကိၢ်တၢ်ဂီၤတအိၣ်အလီၢ်တအိၣ်လၢၤဘၣ်. မ့ၢ်ဝဲဒၣ်လၢပကွဲမုာ်ဘၣ်ခရံာ်လံအဃိနီၤ. ဘၣ်ဆၣ်ပကဘၣ်နၢ်ပၢၢ်တၢ်တခါလၢတၢ်သ့ၣ်တဖၣ်န့ၣ် ဟဲနုာ်ဝဲဒၣ်လၢပှၤအလီၢ်လံၤပူၤဒီးမၤတံာ်တာ်ပှၤအဃိဒီး တိၢ်နီၣ်ရိမ့ၤ 12:2 န့ၣ်နီၤ, ပသုတအိၣ်မူဒ်ပှၤအံၤတဃၣ်ဖိတဂ့ၤ. အဝဲအံၤန့ၣ်တမ့ၢ်လၢပကဘၣ်ကျဲးစၢးအိၣ်မူအဂ့ၤကတၢၢ်စ့ၢ်ကီးဘၣ်. ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢပကွဲမုာ်ခရံာ်ဘျီခီန့ၣ် ပမ့ၢ်ပှၤသ့ၣ်တဖၣ်လၢ အတအိၣ်မူဒ်ပှၤအံၤတဃၣ်ဖိလၢၤဘၣ်. တဲလီၤဒၣ်အသးလီၤ. ယမ့ၢ်ပှၤလၢအသးစူၤ, ယမ့ၢ်ပှၤလၢအဂ့ၤအဝါ လၢခရံာ်အမံၤလီၤနီၤ, တမ့ၢ်လၢပဃိဘၣ်နီၤ. အဃိဒီးတနံၤညါအံၤ ပကစးထီၣ်မၤတၢ်သးခုကစီၣ်လဲၤတွံၢ်နီၤ, မၤကလဲၤတွံၢ် ခဲကလီၢ်ခံတနွံပမ့ၢ်က့ၤထံၣ်လီၤက့ၤပသးန့ၣ် ယနာ်သက့လၢနကအုၣ်သးသပှၢ်ကတၢၢ်လီၤ, ကအုၣ်သးသပှၢ်ကတၢၢ်လီၤနီၤ. တနံၤညါအံၤ နဟံၣ်တမုာ်ဃီတပၢၤဧါ, တၢ်လၢနခိၣ်နဃၢၤတမုာ်တပၢၤဧါ, မ့ၢ်ဒၣ်လၢ နတထုးထီၣ်နတၢ်သးခုကစီၣ်လၢနပူၤဒံးအဃိလီၤ. နမ့ၢ် company တခါလၢဘၣ်ထုးထီၣ်တၢ်သးခုကစီၣ်, တဘၣ်တဲလၢသရၣ်သ့ၣ်တဖၣ်ထုးထီၣ်အါဂၤလံတလိၣ်ယထုးထီၣ်လၢၤဘၣ်, တမ့ၢ်ဘၣ်. ကစၢ်ယွၤခိးဒံးနၤလၢအခဲအံၤ နၤစ့ၢ်ကီး နကဘၣ်ထုးထီၣ်နတၢ်သးခုကစီၣ်လၢနပူၤ. အဃိဒီးတနံၤညါအံၤ သးပ့ၤနီၣ်တဂ့ၤ, ထါစံးထီၣ်ပတြၢၤ 139:10-16 တဲပှၤလၢ ယွၤကွၢ်လီၤပှၤ, ကမၤဘျါပတၢ်ဆူးတၢ်ဆါ, တၢ်လၢပလိၣ်သ့ၣ်တဖၣ် ကမၤလၢပှဲၤပှၤ, ယွၤဟံးဃာ်ပမံၤလၢကမၤစၢၤပှၤန့ၣ် နာ်အီၤ, နာ်အီၤ, နာ်အီၤဒီးမူထွဲအီၤတက့ၢ်. မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလီၤပသးလၢမုၢ်ဂီၤနၣ်ရံၣ်လီၤ. ပှၤလၢအသ့ၣ်ညါတ့ၢ်ဝဲသ့ၣ်တဖၣ်ခဲအံၤ ဘၣ်ဘျုး, ပှၤလၢအသ့ၣ်ညါတ့ၢ်ဝဲသ့ၣ်တဖၣ်န့ၣ် ထုးထီၣ်တၢ်သးခုကစီၣ်ဒိၣ်မးနီၤ. ပှၤလၢအတသ့ၣ်ညါ ခရံာ်ဖိလၢအတသ့ၣ်ညါလၢမုၣ်ကီၤလံၢ်လီသ့ၣ်တဖၣ်ဒီး ထုးထီၣ်တၢ်သးခုကစီၣ်တကဲဘၣ်ဒီး ကအုကစွါလီၤနီၤ. ပတမ့ၢ်ပှၤဒ်န့ၣ်ဘၣ်နီၤ, ပမ့ၢ်ပှၤလၢကဘၣ်ထုးတၢ်သးခုကစီၣ်နီၤ. တမ့ၢ်ထဲလၢပကဘၣ်ဃ့ဘါထုကဖၣ်လၢဟီၣ်ခိၣ်ကမူၣ်န့ၣ် စးထုးထီၣ်နတၢ်သးခုကစီၣ်လၢအခဲအံၤ နခိၣ်နဃၢၤကမုာ်ထီၣ်ဒီးတၢ်ကမုာ်ထီၣ်ခဲလၢာ်လီၤ. တၢ်ဘျုး, ယွၤကဆိၣ်ဂ့ၤကလုၢ်ကထါယွၤပှၤမုၣ်ကိးဂၤဒဲး, ယွၤသးမုၣ်စီဆှံကဒုးနၢ်ပၢၢ်သုဒီးကဒုးမူထွဲသုတက့ၢ်.